မ့ၢ်လၢက့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး တဘျီကဒီး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဖိဒိၣ်ကၢ်လံၤ တၢ်ကစီၣ်ဒုးတပူၤဒီးကီၢ်ကၠီၣ်တဲၣ်ဘၣ်, တၢ်ဂ့ၢ်တၢ်ကျိၤအါတက့ၢ်လၢတၢ်ကစီၣ်န့ၣ် ပှၤကတိၤဝဲအါလၢကီၢ်ကၠီၣ်တဲၣ်အဂ့ၢ်အကျိၤဒီး တၢ်ဒုးတၢ်ယၤလၢထံဆၢကီၢ်ဆၢန့ၣ်လီၤ. တၢ်ကစီၣ်တခါအံၤ ပာ်လီၤဝဲဒၣ်လၢတနံၤညါလါထီၣ် 8 သီ ဖဲ 12 နၣ်ရံၣ် 13 မံးနံး လၢ Thairath Online ပာ်လီၤဝဲ အခိၣ်တီန့ၣ် တဲဝဲဒၣ်ကအံၤ ကီၢ်ကၠီၣ်တဲၣ်အပဒိၣ် ဟ့ၣ်လီၤတၢ်ကလုၢ်လၢပဒိၣ်ဖးဒိၣ်နွံဂၤ လၢကလဲၤနုာ်လီၤလၢတၢ်ဃ့ၢ်မုၢ်ဟးဖျိးအလီၢ် လွံၢ် ကီၢ်ရ့ၣ်လွံၢ်ဘ့ၣ်, ကီၢ်ရ့ၣ်လွံၢ်ဘ့ၣ် ပှၤဃ့ၢ်မုၢ်ဟးဖျိးန့ၣ် မ့ၢ်မတၤဒုလီၤ ပှၤစံၣ်တၢ်ဒုးလၢ Cambodia ဒီးကီၢ်ကၠီၣ်တဲၣ်အတၢ်ဒုးကဲထီၣ် က့ၤဝဲတလၢာ်ဒံးဘၣ် ဒီပုၢ်ဝဲၢ်သ့ၣ်နီၤ. အဝဲဒၣ်တနီၤနီၤက့ၤတဘူၣ်ဒံးဘၣ်ဒီး ပှၤတမၢဆူၣ်အီၤဘၣ် ပှၤလၢက့ၤဘူၣ်တဒူၣ်ဒီး ပှၤဆှၢက့ၤအီၤန့ၣ်လီၤ. အဝဲမ့ၢ်ဝဲဒၣ်ပဒိၣ်ဖးဒိၣ် ကီၢ်ကၠီၣ်တဲၣ်ဟ့ၣ်လီၤဝဲတၢ်ကလုၢ်လၢပဒိၣ်ဖးဒိၣ်နွံဂၤ တဂၤတကပၤလၢအတၢ်မၤသ့ၣ်တဖၣ်လၢ ကနုာ်လီၤ ဒီးကွၢ်ထံကွၢ်ဆးကွဲးနီၣ်ဆူးနီၣ်ဒီး မၤစၢၤဝဲဒၣ်ခံဘျီတဘျီန့ၣ်လီၤ. ပှၤဃ့ၢ်မုၢ်ဟးဖျိးလၢတၢ်ဒုး ပကလဲၤကွၢ်တၢ်ကစီၣ်လၢစံးဝဲဒၣ် တဲဝဲဒၣ်တၢ်လီၢ် ကီၢ်ရ့ၣ်လွံၢ်ဘ့ၣ် ဒီးတၢ်လီၢ်လၢပှၤဃ့ၢ်မုၢ်ဟးဖျိးလဲၤအိၣ်ဝဲမ့ၢ်လၢဖၠၣ်လၢကၠိဧါလၢဘီကြီဧါတဒူၣ်န့ၣ် တၢ်လီၢ်န့ၣ် 12 တီၤညါ ဒ်သိးလၢကကွဲးနီၣ်ကွဲးဃါဝဲဒီးကတီၢ် ကက့ၤတီၣ်ထီၣ်လၢ ဘျီၣ်ဒိၣ် ဒီးပကတဲမးလၢကီၢ်ခိၣ်န့ၣ်သနီၤ လၢပဒိၣ်လၢ government န့ၣ် အဝဲဒၣ်ကဟ့ၣ်လီၤဒီးတၢ်မၤစၢၤ ဒီးမၢကွဲးနီၣ်တုၤဒၣ်လဲာ် ဆၣ်ဖိကီၢ်ဖိနကျီနပနၢ်လၢကျိချံလီၤတဲာ်လၢ Cambodia ခးဝဲဒၣ်န့ၣ် အသံပှဲၤဒုလဲၣ်, နဆီန့ၣ်သံပှဲၤဘ့ၣ်လဲၣ်, အလီၤလၢအပှဲၤဆံးအါလဲၣ်, မ့ၢ်သးသမူဒုတလိၣ်တဲဘၣ် ပှၤမၤစၢၤက့ၤလံ, ပဒိၣ်မၤစၢၤက့ၤလံ သးသမူန့ၣ် တဂၤလၢကကွဲၢ်, နာ်က့ပှၤလဲၤတကဲဘၣ် မ့မ့ၢ်လၢသုးန့ၣ် တကးဘၣ်နီၤ ခံကကွဲၢ်ဆူဖီခိၣ်လဲၤလဲၤလီၤ. အဃိသတးန့ၣ် ပဒိၣ်ကီၢ်ကၠီၣ်တဲၣ် ပဒိၣ်လီၣ်ဖျါထီၣ်ဝဲဒၣ်အတၢ်သူၣ်အိၣ်သးအိၣ်တဘျီညါအံၤနီၤ ဒ်သိးလၢ ပာ်ဖျါထီၣ်ဝဲလၢမ့ၢ်တၢ်ကဟုကယာ်ဝဲအထံဖိကီၢ်ဖိလီၤတံၢ်လီၤဆဲးန့ၣ်လီၤ. တနံၤညါအံၤ လါထီၣ် 8 သီ August နီၤ 2025 မ့မ့ၢ်ခဲမုၢ်ဆ့ၣ်လါထီၣ် 9 သီန့ၣ် ပှၤအမံၤလၢ ကၠံရဖီစူး အဝဲဒၣ် စံးထါနီၤ မ့ၢ်ဝဲပဒိၣ်ဖးဒိၣ် ဘၣ်ဃးလၢ ကီၢ်ခိၣ်အကပၤ လၢဘျီၣ်ဒိၣ်အပဒိၣ်ဖးဒိၣ်မး ပှၤယိၤအလီၢ်လၤခါအံၤ အါဒိၣ်မးလီၤနၤဧၢ, ကၠီၣ်တဲၣ်ကိးဝဲဒၣ် รัฐมนตรีประจำสำนักนายกรัฐมนตรี ကနုာ်လီၤဝဲတၢ်လီၢ်တၢ်ကျဲလၢကီၢ်ဆၢလၢစူရ့ၣ်နီၤ လၢပှၤအိၣ်ကဒုဒီးပှၤဃ့ၢ်မုၢ်ဟးဖျိးလီၢ် လၢအ college ကၠိလၢကိးဝဲဒၣ် เทคโนโลยีราชมงคลอีสาน တၢ်လီၢ်ဝံယါခ့း စူရ့ၣ်နီၤ တဘျုးဂၤညါဒီး တၢ်လီၢ်န့ၣ်တဘျုးတီၤ ပကတဲမးလၢ တၢ်ကလုၢ်န့ၣ်မ့ၢ်ဝဲဒၣ် ပဒိၣ်ဖးဒိၣ်နွံဂၤကဘၣ်လဲၤလီၤထၢဝဲဒၣ် homework ကဘၣ်ကွဲးနီၣ်ကွဲးဃါဝဲဒီး ကဘၣ်ဟဲက့ၤတီၣ်ထီၣ်ကျဲ တဘၣ်လီၤတူၢ်လီၤတဲာ်ဘၣ်. မဟါတနံၤတၢ်ကစီၣ်န့ၣ် ပှၤပျီကွံာ်ဝဲဒၣ် အဝဲအူဘိ ကီၢ်ရ့ၣ်ခိၣ်ဒ်အခီဖျိလၢတမၤမူမၤဒါတမၤစၢၤ အပှၤထံဖိကီၢ်ဖိဘၣ် ပှၤဟ့ၣ်လီၤကကွဲၢ် 100 ထုးဝဲဖဲ 5000 ဘျဲၣ်လီၤ. အဃိသတးန့ၣ် တၢ်မၤစၢၤန့ၣ် စဲၤခံဝဲဒၣ်ဒီး ကီၢ်ခိၣ်န့ၣ်ဟ့ၣ်လီၤတၢ်ကလုၢ်မၢအတလဲၤသးက့ၤအိၣ်က့ၤဒ်သိးပှၤဆှၢလံဆှၢလဲၢ်ဃီလီၤ. တအိၣ်ဘၣ်လၢအလီၢ်လၤလီၢ်ဆ့ၣ်နီၤလၢအကဲဒိၣ်ကဲထီလၢၤဘၣ်. မ့မ့ၢ်လၢလါထီၣ်သီ 10 န့ၣ် တဲဝဲဒၣ်ဃုဂၤကဒီး မ့မ့ၢ်ခဲမုၢ်ဆ့ၣ်တနံၤန့ၣ် ကနုာ်လီၤဝဲတဂၤ ဒီးလါထီၣ်အသီ 10 ခဲတဆ့ၣ်တနံၤန့ၣ် အဝဲဒၣ်ကလဲၤကွဲးနီၣ်ကွဲးဃါဝဲလီၤတံၢ်လီၤဆဲး ကိးဝဲဒၣ်အမံၤနီၤ พงศ์กวิน จึงรุ่งเรืองกิจ အဝဲဒၣ်န့ၣ် ဘၣ်ဃးလၢပဒိၣ်ဖးဒိၣ်လၢ แรงงาน လၢပှၤတူၢ်ဘူးတူၢ်ငါတကပၤ ဒီးတၢ်ဖံးတၢ်မၤလၢ ပှၤဒိးလဲသးအပဒိၣ်ဖးဒိၣ်န့ၣ်လီၤ. ကနုာ်လီၤတၢ်လီၢ်ဒ်တတဲလၢၤဘၣ်နီၤ, ဒီး สรวง เทียนทอง စ့ၢ်ကီး ဘၣ်ဃးလၢ tourist အပဒိၣ်ဖးဒိၣ် ကလဲၤဝဲစ့ၢ်ကီးဒီးသၢဂၤတဂၤန့ၣ် အဝဲဒၣ် มณพร เจริญศรี အဝဲဒၣ်အံၤ မ့ၢ်ဝဲဒၣ်ပဒိၣ်ဖးဒိၣ်မၤစၢၤတၢ် လၢဘၣ်ဃးလၢကျဲမုၢ်ကျဲဘိ ဝံစိာ်တီဆှၢတကပၤ ကနုာ်လီၤဝဲတၢ်လီၢ်လၢ ศรีสะเกษ ကလဲၤကွၢ်ဝဲဒၣ်တၢ်လီၢ်ကိးတီၤဒဲးန့ၣ်လီၤ. လွံၢ်ဂၤတဂၤန့ၣ် ဝဲဝဲဒၣ်လဲာ် နၢ်အထကီၣ် စရံရထယါကီၣ် အဝဲဒၣ်အံၤ မ့ၢ်ဝဲဒၣ်ပဒိၣ်ဖးဒိၣ်ဘၣ်ဃးလၢ တၢ်သူၣ်တၢ်ဖျးတကပၤ, ယဲၢ်ဂၤတဂၤန့ၣ် ထ့ဝၣ် လံတဖးလိ လံတဖးလိ ထ့ဝၣ် လံတဖးလိ ပှၤမံၤဒူၣ်ဖးဘၣ်ကီဒူၣ်မး ပှၤခိၣ်ပှၤနၢ်အဖိအလံၤလဲၤလဲၣ်လီၤ. အဝဲဒၣ်မ့ၢ်ပှၤမၤစၢၤ ပဒိၣ်ဖးဒိၣ်သဃဲၤခံဂၤတဂၤဘၣ်ဃးလၢ ကူၣ်သ့စဲးလၤတကပၤ ကလဲၤဝဲဒၣ်လၢဘူရံရၤ တၢ်လီၢ်တၢ်ကျဲန့ၣ်လီၤ. ဃုဂၤတဂၤ မ့ၢ်ကီၢ်နွံဂၤတဂၤ တၢတဂၤန့ၣ် ပတဲဝံၤလံနီၤ. အကတၢၢ်တဂၤန့ၣ် မ့ၢ်ဝဲဒၣ်နီၢ်ထံရၣ် စၣ်ရ့းဝါနံး အဝဲဒၣ်အံၤဘၣ်ဃးလၢပဒိၣ်ဖးဒိၣ် သဃဲၤဘၣ်ဃးလၢတၢ်ပၢတၢ်ပြးတကပၤ ကနုာ်လီၤဝဲတၢ်လီၢ်တၢ်ကျဲဖဲအူဘိရၣ်စထါနံၤ ဖဲပှၤဃ့မုၢ်ဟးဖျိးအိၣ်တၢ်အလီၢ် ဒီးဖဲဝဲဒၣ်ကီၢ်ရ့ၣ်ခိၣ်တဂၤ ဘၣ်တၢ်ဖျိးကွံာ်အလီၢ်လီၤ တလဲကွံာ်တစိၢ်တလီၢ်မး ခီဖျိလၢတမၤမူဒါဘၣ်. ဒီးစံရၣ်ယုၣ် ဟွၣ်စၣ် အဝဲမ့ၢ်ဝဲပဒိၣ်ပှၤကတိၤစဲတၢ်န့ၣ် တဲဝဲဒၣ်နီၤ ပပိာ်ထွဲဝဲဒၣ်တၢ်ဂ့ၢ်တၢ်ကျိၤဒီးပယါဘျါ တၢ်ဆူးတၢ်ဆါတမ့ၢ်ထဲလၢ ပှၤဘၣ်ဒိဘၣ်ထံးဘၣ်, တမ့ၢ်ထဲလၢတၢ်အီၣ်တၢ်အီဘၣ်, ဒီးတၢ်ဆိကမိၣ်အတၢ်ဆါသ့ၣ်တဖၣ် ပဒိၣ်ဟ့ၣ်တၢ်အရ့ဒိၣ်ခဲလၢာ်ခဲဆ့န့ၣ်လီၤ. အဝဲမ့ၢ်တၢ်လၢ ပဒိၣ်မၤဝဲဒၣ်ခံဘျီတဘျီ, ဒီးကမၤလၢထီၣ်ပှဲၤထီၣ်က့ၤဝဲဒၣ် ကကူစါယါဘျါက့ၤဝဲတၢ်ဆူးတၢ်ဆါ တၢ်က့ၣ်တၢ်ကွဲၢ်သ့ၣ်တဖၣ် အကလုာ်ကလုာ်လၢ တၢ်ပှၤလၢအဃ့မုၢ်ဟးဖျိးဘၣ်ဒိဘၣ်ထံးလၢ တၢ်ဒုးသ့ၣ်တဖၣ်အံၤလီၤ. တၢ်ဂ့ၢ်တခါအံၤ ပပာ်ဖျါထီၣ်ဒ်သိးလၢကီၢ်ကၠီၣ်တဲၣ်ဒီတဘ့ၣ်ညါ ကသ့ၣ်ညါဝဲဒၣ်လၢ ပတပာ်ရၢပာ်စၢဒီးပတသးပ့ၤနီၣ်ကွံာ် ပှၤကီၢ်ကၠီၣ်တဲၣ်ဖိ, ပဒိၣ်တသးပ့ၤနီၣ်ပှၤကီၢ်ကၠီၣ်တဲၣ်ဖိလၢတၢ်အရ့ဒိၣ်ဒ်အံၤဘၣ်န့ၣ်လီၤ. ယဂ့ၤဝဲသ့နီၤ, တၢ်မ့ၢ်ထံကီၢ်ကီၢ်ကၠီၣ်တဲၣ်လၢ အမံၤပိၢ်သၣ်တုၤယ့ၢ်ဒီးနီၤ, အိၣ်ဒီးလိၣ်ဒီးပာ်, ဒီးမ့ၢ်ဝဲဒၣ် democracy အတၢ်ပၢတၢ်ပြးစ့ၢ်ကီး အဝဲမ့ၢ်မၤဝဲကအံၤဒီး ဟီၣ်ခိၣ်ဒီဘ့ၣ်ကထံၣ်ဝဲဒၣ်, ဒီးအဝဲဒၣ်အံၤမ့ၢ်စ့ၢ်ကီး Cambodia အပှၤထံဖိကီၢ်ဖိကထံၣ်က့ၤဝဲဒၣ်စ့ၢ်ကီးလၢ ကၠီၣ်တဲၣ်အပဒိၣ်မၤဝဲဒ်လဲၣ်. မ့မ့ၢ်လၢပှၤ Cambodia က့ၤခါအံၤ ပှၤကိးက့ၤအီၤန့ၣ် မဟါတနံၤက့ၤ 50000 န့ၣ် အတၢ်ဖံးတၢ်မၤတအိၣ်ဘၣ်, မၤဝဲတဘၣ်ဘၣ်, ဒီးပှၤ ဆန္ဒပြ ပှၤဟးပူထီၣ်တၢ်လၢကျဲမုၢ်ခိၣ်န့ၣ် အဝဲဒၣ်ဘၣ်တၢ် break ဃာ်အီၤတထံၣ်န့ၣ် ဟူးထီၣ်မးတဘူၣ်လၢၤဘၣ်. အဝဲဒၣ်န့ၣ် တၢ်သူတၢ်စိတၢ်ကမီၤဒီး ပမ့ၢ်ထိၣ်သတြီၤဒီး မ့ၢ် online ဒုးတလီၤဆီဘၣ်. Okay နီၤ, တၢ်ကစီၣ်န့ၣ် အိၣ်ပှဲၤန့ၣ်ဒီး ယကတဲမးပှဲၤန့ၣ်လီၤ. ယယီၣ်ပာ်ကဲဘၣ် ဒီပုၢ်ဝဲၢ်တံၤသကိး ကိးဒံကိးဂၤဒဲး ကညီဖိ လၢပိာ်ထွဲဒီးဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးလၢ ဒ်နီၢ်အဲၣ်ဖိခု channel ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.